လၢအဂ့ၤ အိၣ်ဆူၣ်အိၣ်ချ့ ယဆၢလၢသုကဘၣ်မူလၢယွၤအပူၤလီၤ. ကွဲမုာ်ဘၣ်နသုကိးနီၢ်ဂၤဒဲးလၢတၢ်မၤလိသကိး ယွၤကလုၢ်ယွၤကထါန့ၣ်လီၤ. တနံၤညါအံၤန့ၣ် ပကကွၢ်ဃီၤတၢ်ဂ့ၢ်လၢအမ့ၢ်ဝဲဒၣ် တၢ်ဃူတၢ်ဖိးအိၣ်လၢခရံာ်အတၢ်အိၣ်ဖှိၣ်အပူၤ, အကဲဝဲဒၣ်ပပှၤမုၢ်နံၤဖိတၢ်စူၢ်တၢ်နာ် နီၣ်ဂံၢ် 14 လၢ 28 ထံၣ်အကျါန့ၣ်လီၤ. ယတၢ်နီၤလီၤခီလီၤတခါအံၤန့ၣ် ကမ့ၢ်ဝဲဒၣ်တၢ်ဆံးအဆါအဃိန့ၣ်ဒီး မၤလိအါထီၣ်လၢနသုနီၢ်ကစၢ်ဒၣ်ဝဲအလီၢ်န့ၣ်တက့ၢ်. တချုးလၢပကွၢ်ဃီၤတၢ်ဂ့ၢ်တခါအံၤဘၣ်အခါန့ၣ် ပကကွၢ်ဆိဃီၤဝဲဒၣ်တၢ်ဆိကမိၣ်ဒီးတၢ်သံကွၢ်တနီၤ. တၢန့ၣ် ကစၢ်ယ့ၣ်ၡူးခရံာ်တဲတၢ်ဂ့ၢ်ဘၣ်ဃးဒီးတၢ်ဃူတၢ်ဖိးလီၤ. အအဲၣ်ဒိးဝဲဒၣ်လၢအပျဲၢ်အဘီၣ်သ့ၣ်တဖၣ်ကအိၣ်ဒီးတၢ်ဃူတၢ်ဖိးလီၤ. တၢ်တခါအံၤန့ၣ် ကစၢ်ယ့ၣ်ၡူးခရံာ်အဲၣ်ဒိးတဲဝဲဒၣ်မနုၤလဲၣ်. နီၣ်ဂံၢ်ခံ ကလီၤဝါတၢ်ကတိၤအိၣ်ဝဲဒၣ် unity in diversity, တၢ်ဃူတၢ်ဖိးလၢတၢ်တဒ်သိးလိာ်သးဘၣ်အပူၤ, အခီပညီမ့ၢ်တၢ်မနုၤလဲၣ်. ဒီးနီၣ်ဂံၢ်သၢန့ၣ် တၢ်လၢတၢ်ဃူတၢ်ဖိးန့ၣ် အကါဒိၣ်လၢတၢ်အိၣ်ဖှိၣ်အဂီၢ်စ့ၢ်ကီးဧါ. နီၣ်ဂံၢ်လွံၢ် လံာ်စီဆှံတဲတၢ်ဂ့ၢ်ဘၣ်ဃးဒီး တၢ်ဃူတၢ်ဖိးလၢတၢ်အိၣ်ဖှိၣ်အပူၤလၢကျဲဒ်လဲၣ်ခီလဲၣ်. နီၣ်ဂံၢ်ယဲၢ် ဒ်ပမ့ၢ်ဝဲဒၣ်ပှၤစူၢ်က့ၤနာ်က့ၤခရံာ်အသိးန့ၣ်ဒီး ဒ်သိးဒီးပကအိၣ်ဒီးတၢ်ဃူတၢ်ဖိးလၢတၢ်အိၣ်ဖှိၣ်အပူၤအဂီၢ် ပကဘၣ်မၤမနုၤသ့ၣ်တဖၣ်လဲၣ်. တချုးလၢပကွၢ်ဃီၤယွၤကလုၢ်ယွၤကထါဘၣ်အခါ ကွဲမုာ်မးနသုကိးနီၢ်ဂၤဒဲးလၢကဃ့ဘါထုကဖၣ်တၢ်ဒီးယၤန့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးဘၣ်နၤဒိၣ်မးအဂ့ၢ်ဒ်လဲၣ် နပာ်မူပှၤလၢန့ၣ်အမဲာ်ညါ နဟ့ၣ်ပှၤတၢ်ဆၢကတီၢ်ဒ်သိးဒီးပကကွၢ်ဃီၤနကလုၢ်နကထါ လၢအဘၣ်ဃးဒီးတၢ်အိၣ်ဖှိၣ်အဂ့ၢ်အကျိၤသ့ၣ်တဖၣ်န့ၣ်လီၤ. မ်နမံၤဘၣ်တၢ်မၤလၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. ကစၢ်ဧၢ, ပဟဲလၢနအိၣ်လီၤ. ပျၢ်ဘၣ်ပတၢ်ကမၣ်လၢအိၣ်ဒီးပှၤသ့ၣ်တဖၣ်န့ၣ်တက့ၢ်. ပဃ့လၢနကဆှၢလီၤနသးစီဆှံလၢပသူၣ်ကံၢ်သးလဲပူၤ, ဒီးဒုးနၢ်ပၢၢ်ပှၤလၢနကလုၢ်ကထါလၢပကမၤလိ လၢန့ၣ်အမဲာ်ညါ ဒ်သိးဒီးပကသ့စိာ်မူစိာ်အဲၣ်နကလုၢ်ကထါအဂီၢ် မၤစၢၤဘၣ်ပဝဲတဂၤစုာ်စုာ်စ့ၢ်ကီးန့ၣ်တက့ၢ်. ပအးလီၤတၢ်ဆၢကတီၢ်အဝဲအံၤလၢနစုပူၤလီၤ. အိၣ်ဒီးပှၤ ပဃ့တၢ်ခီဖျိနဖိခွါယ့ၣ်ၡူးခရံာ်အမံၤန့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ယအဲၣ်ဒိးဖးဆိယဲလံာ်စီဆှံတဆၢ, 1 ကရံၣ်သူး ခိၣ် 12 အဆၢဖိ 4 တုၤလၢ 6, ဒီးတၢ်ဟ့ၣ်န့ၣ်အိၣ်လီၤဆီအါမံၤဘၣ်ဆၣ်ဒီး သးန့ၣ်မ့ၢ်တဂၤဃီလီၤ. ဒီးတၢ်အခ့အပှၤအတၢ်မၤအိၣ်လီၤဆီအါမံၤဘၣ်ဆၣ်ဒီး ကစၢ်မ့ၢ်တဂၤဃီလီၤ. ဒီးတၢ်ဖံးတၢ်မၤအိၣ်လီၤဆီအါမံၤဘၣ်ဆၣ်ဒီး ယွၤလၢအမၤတၢ်ခဲလၢာ်လၢပှၤခဲလၢာ်အပူၤ မ့ၢ်တဂၤဃီလီၤ. ခဲခဲအံၤ ပကကွၢ်ဃီၤပပှၤမုၢ်နံၤဖိတၢ်စူၢ်တၢ်နာ် လၢအဘၣ်ဃးဝဲဒၣ်ဒီးတၢ်ဂ့ၢ်တခါအံၤ, အကဲဝဲဒၣ် statement, တၢ်အိၣ်ဖှိၣ်မ့ၢ်ဝဲနီၢ်ခိတခါဃီလၢအအိၣ်ဒီးကရၢဖိအါဂၤလၢအအိၣ်လၢဟီၣ်ခိၣ်ချၢ, ဒီးကယဲၢ်ပှၤကလုာ်, ပှၤအဒူၣ်, ပှၤကတိၤတၢ်အကျိာ်, ဒီးပှၤဂီၢ်မုၢ်ခဲလၢာ်န့ၣ်လီၤ. လၢခရံာ်အဃိပမ့ၢ်ဝဲတၢ်ဘၣ်တ့အသီ, ပှၤကလုာ်လီၤဆီ, အိၣ်ဒီးတၢ်ဆဲးတၢ်လၤ, တၢ်သ့ၣ်ညါနၢ်ပၢၢ်, ဒီးပှၤအကလုာ်တၢ်လီၤဆီအိၣ်အသးလၢ ဖှီၣ်ဂ့ၤ, ထူးတီၤမ့ၢ်ဂ့ၤ, တၢ်လီၤဆီအိၣ်လၢအဖုၣ်အထီမ့ၢ်ဂ့ၤ, ပိာ်ခွါဒီးပိာ်မုၣ်မ့ၢ်ဂ့ၤ, တၢ်တဘၣ်အိၣ်သးအလီၤဖးလၢပကျါန့ၣ်ဘၣ်. ပမ့ၢ်နီၢ်တဂၤဃီလၢခရံာ်အပူၤ, လၢအသးစီဆှံအဃိ, တၢ်စၢဃာ်ပှၤတခါဃီလၢတၢ်ရ့လိာ်သးဒီးအီၤဒီး ပဝဲဒၣ်တဂၤဘၣ်တဂၤ, ဒီးပမၤတၢ်မ့ၢ်ဂ့ၤ, တၢ်ဘၣ်မၤတၢ်လၢပဂီၢ်မ့ၢ်ဂ့ၤန့ၣ်, တၢ်တအိၣ်လီၤဆီဝဲဒီး တၢ်ပာ်သဒၢဝဲတကြၢးလၢကအိၣ်ဘၣ်ဝဲန့ၣ်လီၤ. မ့ၢ်လၢတၢ်လီၣ်ဖျါထီၣ်ယ့ၣ်ၡူးခရံာ်လၢလံာ်စီဆှံအပူၤန့ၣ်ဒီး, ပအိၣ်သကိးဒီးတၢ်နာ်တခါဃီ, ဒီးတၢ်မုၢ်လၢ်တခါဃီန့ၣ်လီၤ. ဒီးပယၢၤထီၣ်ပစုဒ်သိးပကအုၣ်ပသးလၢပှၤခဲလၢာ်အဂီၢ်လီၤ. တၢ်ဃူတၢ်ဖိးဒ်အံၤန့ၣ် ဟဲဝဲလၢတၢ်တမံၤဃီလၢယွၤသၢဂၤတဂၤဃီလၢ အလုၢ်ဖိပှၤဒ်အဖိအလံၤတဖၣ်အသိးန့ၣ်လီၤ. တၢ်စံးတၢ်ကတိၤသ့ၣ်တဖၣ်အံၤန့ၣ် ဘၣ်တၢ်ဟံးန့ၢ်အီၤလၢလံာ်စီဆှံအဆၢသ့ၣ်တဖၣ်အံၤအပူၤန့ၣ်လီၤ. ပသ့ၣ်ညါလၢကစၢ်ယ့ၣ်ၡူးခရံာ်ဟဲ ဒီးတူၢ်သံသးလၢပဝဲဒၣ်နၤယၤသ့ၣ်တဖၣ်အဂီၢ် ဒီးက့ၤထီၣ်ကဒါက့ၤဝဲဆူမူခိၣ်န့ၣ်လီၤ. တချုးလၢကစၢ်ယ့ၣ်ၡူးခရံာ်တူၢ်သံသးလၢပဝဲဒၣ်နၤယၤသ့ၣ်တဖၣ်အဂီၢ်ဘၣ်အခါန့ၣ်, ကစၢ်ယ့ၣ်ၡူးခရံာ်အသးကိၢ်တၢ်လၢအပျဲၢ်အဘီၣ်သ့ၣ်တဖၣ်အဂီၢ်န့ၣ်လီၤ. ဘၣ်မနုၤလဲၣ်န့ၣ် ပမ့ၢ်က့ၤကွၢ်ကဒါက့ၤလၢမးသဲခိၣ် 20 အဆၢဖိ 25 ဒီး 26 န့ၣ် အပျဲၢ်အဘီၣ်သ့ၣ်တဖၣ်အိၣ်ဒီးတၢ်သူၣ်က့သးကါလၢတဂၤဒီးတဂၤအဖီခိၣ်, အဝဲသ့ၣ်အဲၣ်ဒိးဝဲဒၣ်အလီၢ်အလၤလၢခရံာ်အဘီအမုၢ်အပူၤန့ၣ်လီၤ. ကစၢ်ယ့ၣ်ၡူးခရံာ်ဟ့ၣ်ဝဲသ့ၣ်အဒိအတဲာ်, သ့ဝဲသ့ၣ်ခီၣ်, ဆီၣ်လီၤသး, ဒီးပာ်ဖျါထီၣ်အတၢ်မၤအံၤန့ၣ် မ့ၢ်ဝဲဒၣ်တၢ်လၢအဟဲမၤတၢ်လၢပှၤဂၤအဂီၢ်န့ၣ်လီၤ. အပျဲၢ်အဘီၣ်သ့ၣ်တဖၣ်တနၢ်ပၢၢ်ဝဲဒၣ်ဘၣ်. ဖဲကစၢ်ယ့ၣ်ၡူးခရံာ်ထံၣ်လိာ်သးဒီးပှၤဖှီၣ်ဖိယာ်ဖိ, ပှၤတၢ်ဒဲးဘးဖိ, ဖိဒံဖိသၣ်, ဒီးပှၤအကလုာ်အဂၤသ့ၣ်တဖၣ်အခါန့ၣ် အဝဲသ့ၣ်အိၣ်ဒီးတၢ်ကမၢကမၣ်န့ၣ်လီၤ. လၢတၢ်န့ၣ်အဃိန့ၣ် ဖဲယိၤဟၣ်ခိၣ် 17 န့ၣ် ကစၢ်ယ့ၣ်ၡူးခရံာ်ဃ့သကွံၢ်ကညးတၢ်လၢအပျဲၢ်အဘီၣ်သ့ၣ်တဖၣ်အဂီၢ် လၢအပၢ်အအိၣ်, ဒ်သိးဒီး အပၢ်ကစၢ်ယွၤကမၤစၢၤအပျဲၢ်အဘီၣ်သ့ၣ်တဖၣ် ကအိၣ်ဒီးတၢ်သးတဖျၢၣ်ဃီအဂီၢ်န့ၣ်လီၤ. တၢ်မၤလိတခါအံၤဂ့ၤဒိၣ်မး, လၢတၢ်ဂ့ၢ်မိၢ်ပှၢ်တခါအံၤဖီလာ်န့ၣ် ပကကွၢ်ဃီၤဝဲဒၣ်တၢ်ဂ့ၢ်မိၢ်ပှၢ်သၢခါ. နီၣ်ဂံၢ် 1 န့ၣ် လံာ်စီဆှံအတၢ်ဃူတၢ်ဖိးဒီးတၢ်အိၣ်ဖှိၣ်, လၢကလီၤဝါကျိာ်န့ၣ် Bible Unity and the Church. နီၣ်ဂံၢ် 2, တၢ်အိၣ်ဖှိၣ်အတၢ်ဃူတၢ်ဖိးအကါဒိၣ်ထဲလဲၣ်. လၢကလၤဝါကျိာ်န့ၣ် How important is church unity? ဒီးနီၣ်ဂံၢ်သၢ, တၢ်မၤန့ၢ်တၢ်ဃူတၢ်ဖိး လၢကလၤဝါကျိာ်န့ၣ် The achievement of unity. ဂ့ၤလံ, ခဲခဲအံၤ ပကကွၢ်ဃီၤတၢ်ဂ့ၢ်မိၢ်ပှၢ်နီၣ်ဂံၢ် 1, အခိၣ်တီန့ၣ်မ့ၢ်ဝဲလံာ်စီဆှံအတၢ်ဃူတၢ်ဖိးဒီးတၢ်အိၣ်ဖှိၣ်. လၢခရံာ်တၢ်ဆိကမိၣ်အပူၤန့ၣ် အဲၣ်ဒိးဝဲတၢ်ဃူတၢ်ဖိးလၢအတၢ်အိၣ်ဖှိၣ်လၢပှၤထံၣ်အီၤသ့ဝဲမုၢ်မဆါအံၤဒ်လဲၣ်. တၢ်အဲၣ်ဒိးတၢ်ဃူတၢ်ဖိးဒ်အံၤအိၣ်ဝဲသ့ဒ်လဲၣ်. အတၢ်ခီၣ်ထံးအိၣ်ဝဲဒ်လဲၣ်. တၢ်လၢအဘၣ်ဃးဒီးအီၤအိၣ်ဝဲမနုၤလဲၣ်. အဲၣ်ဒိးဝဲတၢ်တဘိယူၢ်ဃီဧါ, မ့တမ့ၢ်တူၢ်လိာ်ဝဲတၢ်လီၤဆီသ့ဧါ. တၢ်ဃူတၢ်ဖိးမၤတၢ်ဒ်လဲၣ်. လၢတၢ်ဂ့ၢ်တခါအံၤအဖီလာ်န့ၣ် ပကကွၢ်ဃီၤဝဲဒၣ်တၢ်ဂ့ၢ်လွံၢ်ခါ. နီၣ်ဂံၢ် 1 န့ၣ် သးအတၢ်ဃူတၢ်ဖိး. သးစီဆှံန့ၣ်ထိၣ်ဂဲၤဝဲဒၣ်ပှၤအသးလၢတၢ်အိၣ်ဖှိၣ်တၢ်ဃူတၢ်ဖိးအပူၤန့ၣ်လီၤ. ခီဖျိလၢသးစီဆှံအဃိန့ၣ်ဒီး ပှၤကညီဟဲဆူတၢ်အိၣ်ဖှိၣ်, စံးတၢ်န့ၣ် ကဲထီၣ်ဝဲဒၣ်တၢ်အိၣ်ဖှိၣ်ဖိ တူၢ်လိာ်ခရံာ်န့ၣ်လီၤ. ခီဖျိလၢသးစီဆှံအဃိန့ၣ်ဒီး ပှၤလၢအတူၢ်လိာ်ခရံာ်သ့ၣ်တဖၣ်အံၤန့ၣ် ကဲထီၣ်တၢ်တမံၤဃါအီၤဒီးခရံာ်န့ၣ်လီၤ. ပမ့ၢ်ကွၢ်ဃီၤဝဲ 1 ကရံၣ်သူး 12 ဆၢဖိ 13 န့ၣ်, ဒီးလၢပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ပှၤလၢအဒိးစူၢ်ဒိးဘျၢသးလၢခရံာ်အပူၤသ့ၣ်တဖၣ်န့ၣ်န့ၣ် စီၤပီလူးပာ်ဖျါထီၣ်ဝဲဖဲအ့းဖ့းစူး 4 ဆၢဖိ 3 န့ၣ်, အဝဲသ့ၣ်အိၣ်ဒီးသးတမံၤဃီ သးတဖျၢၣ်ဃီ လၢတၢ်ဃူတၢ်ဖိးအပူၤန့ၣ်လီၤ. အ့းဖ့းစူး 4 ဆၢဖိ 4 တုၤလၢ 6, နီတဂၤဃီ ဒီးသးတဖျၢၣ်ဃီ, ဒ်တၢ်ကိးက့ၤသုလၢတၢ်မုၢ်လၢ်တမံၤဃီလၢသုတၢ်ကိးအပူၤအသိးန့ၣ်လီၤ. ကစၢ်တဂၤဃီ, တၢ်နာ်တမံၤဃီ, တၢ်ဒိးဘျၢတမံၤဃီ, ယွၤတဂၤဃီဒီးတၢ်ခဲလၢာ်အပၢ်, လၢအအိၣ်ဝဲလၢတၢ်ခဲလၢာ်အဖီခိၣ်, ဒီးအိၣ်ဝဲလၢတၢ်ကိးပူၤဒဲး, ဒီးအိၣ်ဝဲလၢတၢ်ခဲလၢာ်အပူၤတဂၤဃီလီၤ. ပှၤကိးကလုာ်ဒဲး, အထူးထီၣ်မ့ၢ်ဂ့ၤ, အဖှီၣ်မ့ၢ်ဂ့ၤ, တၢ်အိၣ်ဖှိၣ်လၢစီၤတၢ်သးခုကစီၣ်မ့ၢ်ဂ့ၤ, တၢ်အိၣ်ဖှိၣ်လၢဒိးန့ၢ်ဘၣ်တၢ်မၤစၢၤလၢတၢ်အိၣ်ဖှိၣ်အဂုၤအဂၤမ့ၢ်ဂ့ၤ, မ့ၢ်တၢ်တမံၤဃီလၢခရံာ်အပူၤန့ၣ်လီၤ. လၢတၢ်နာ်တမံၤဃီ ပှၤတဂၤလၢ်လၢ်အတၢ်အိၣ်ဒီးတၢ်နာ်လၢယ့ၣ်ၡူးခရံာ်အတၢ်မၤပူၤဖျဲးအတၢ်လုၢ်ထီၣ်အသး, ကဲထီၣ်ဝဲနီၢ်ခိအကူအခီန့ၣ်လီၤ. တၢ်ဒိးဘျၢပသးတခါန့ၣ် ပာ်အဒိလၢခရံာ်အတၢ်တူၢ်သံအသး ဒီးဂဲၤဆၢထၢၣ်ကမူကဒါက့ၤ, ရိမ့ၤခိၣ် 6 အဆၢဖိ 3 တုၤလၢ 6, ပာ်ဖျါထီၣ်ဝဲတၢ်နာ်ဂ့ၤဂ့ၤဘၣ်ဘၣ်, ဒီးမ့ၢ်ဝဲတၢ်အုၣ်အသးလၢတၢ်စဲဃာ်ပသးဒီးခရံာ်အနီၢ်ခိန့ၣ်လီၤ. ဖဲပဒိးဘျၢပသးလၢထံအခါန့ၣ် ပပာ်ဖျါထီၣ်လၢ ပသံလၢဟီၣ်ခိၣ် ဂဲၤဆၢထၢၣ်သမူထီၣ်က့ၤခရံာ်အပူၤ. လၢခံကတၢၢ်လံာ်စီဆှံသိၣ်လိပှၤလၢပအိၣ်ဒီးသးတဖျၢၣ်ဃီ, ကစၢ်တဂၤဃီ, ယွၤတဂၤဃီဒီးပၢ်တဂၤဃီန့ၣ်လီၤ. တၢ်အိၣ်ဖှိၣ်အတၢ်ဃူတၢ်ဖိးခဲလၢာ်အိၣ်ဝဲဒီးအခီၣ်ထံးလၢ တၢ်အိၣ်တခါဃီလၢယွၤသၢဂၤတဂၤဃီန့ၣ်လီၤ. ပမ့ၢ်ကွၢ်ဃီၤဖဲ 1 ကရံၣ်သူး 12 ဆၢဖိ 4 တုၤလၢ 6 န့ၣ်, ဒီးတၢ်ဟ့ၣ်န့ၣ်အိၣ်လီၤဆီအါမံၤဘၣ်ဆၣ်ဒီး သးန့ၣ်မ့ၢ်တဂၤဃီလီၤ. ဒီးတၢ်အခ့အပှၤအတၢ်မၤအိၣ်လီၤဆီအါမံၤဘၣ်ဆၣ်ဒီး ကစၢ်မ့ၢ်တဂၤဃီလီၤ. ဒီးတၢ်ဖံးတၢ်မၤအိၣ်လီၤဆီအါမံၤဘၣ်ဆၣ်ဒီး ယွၤလၢအမၤတၢ်ခဲလၢာ်လၢပှၤခဲလၢာ်အပူၤ မ့ၢ်တဂၤဃီလီၤ. နီၣ်ဂံၢ် 2, တၢ်ဃူတၢ်ဖိးအလဲၢ်အထီ. ပှၤလၢအအိၣ်လၢခရံာ်ပူၤသ့ၣ်တဖၣ်န့ၣ် အိၣ်ဒီးတၢ်ဆိကမိၣ်တခါဃီဒီးတၢ်မၤတခါဃီလီၤ. မ့ၢ်ကွၢ်ဃီၤဖဲရိမ့ၤခိၣ် 15 ဆၢဖိ 5 တုၤလၢ 6, ဒီးတၢ်ဝံသးစူၤဒီးတၢ်မၤမုာ်အကစၢ် မ်အဟ့ၣ်သုသးဆိကမိၣ်တၢ်တမံၤဃီသကိးသကိး, ဒ်ယ့ၣ်ၡူးခရံာ်အသိး, ဒ်သိးသုကမၤလၤကပီၤယွၤပကစၢ်ယ့ၣ်ၡူးခရံာ်အပၢ်, လၢသုသးတဖျၢၣ်ဃီ, ဒီးလၢသုထးခိၣ်တပူၤဃီန့ၣ်တက့ၢ်. ဒီးလၢ 1 ကရံၣ်သူး 1 ဆၢဖိ 10, စံးဝဲဒၣ်ဒ်လဲၣ်ဃီလဲၣ်န့ၣ်, ဒီပုၢ်ဝဲၢ်သ့ၣ်ဧၢ, ဒ်သိးသုကတိၤတၢ်တမံၤဃီခဲလၢာ်, ဒီးတၢ်လီၤမုၢ်လီၤဖးသုတအိၣ်လၢသုကျါတဂ့ၤ, ဒီးသုကအိၣ်ဒီးသုကူၣ်ထီၣ်ဖးလီၤတၢ်တမံၤဃီ, ဒီးသုကဆိကမိၣ်တမံၤဃီဒီး ယဃ့ကညးသုလၢပကစၢ်ယ့ၣ်ၡူးခရံာ်အမံၤလီၤ. ဒီးလၢ 2 ကရံၣ်သူး 11 ဆၢဖိ 11, မ်တၢ်မၤခုၣ်မၤမုာ်သုသးတက့ၢ်. မ်သုအိၣ်သုသးတဖျၢၣ်ဃီတက့ၢ်. မ်သုအိၣ်ဃူအိၣ်ဖိးတက့ၢ်. ဒီးတၢ်အဲၣ်တၢ်ကွံဒီးတၢ်ဃူတၢ်ဖိးအကစၢ်န့ၣ် ကအိၣ်ဒီးသုလီၤ. ဖဲဖဲအံၤန့ၣ် ပကထံၣ်ဘၣ်တၢ်ကတိၤလၢ တၢ်အိၣ်ဖှိၣ်ဖိသ့ၣ်တဖၣ်ကဘၣ်အိၣ်ဒီးတၢ်သးတဖျၢၣ်ဃီ, တၢ်မၤတခါဃီ လၢယ့ၣ်ၡူးခရံာ်အပူၤန့ၣ်လီၤ. တၢ်တခါအံၤန့ၣ် အဲၣ်ဒိးစံးဝဲတၢ်မနုၤလဲၣ်. အဲၣ်ဒိးစံးဝဲဒၣ်လၢတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် ကဘၣ်တဲတၢ်တမံၤဃီ, ကဘၣ်မၤတၢ်တခါဃီ, ကဘၣ်တူၢ်ဘၣ်တၢ်တခါဃီဒ်န့ၣ်ဧါ. လံာ်စီဆှံတဲတၢ်ဂ့ၢ်ဘၣ်ဃးဒီးတၢ်ဃူတၢ်ဖိးလၢတၢ်ဂ့ၢ်တခါအံၤ လၢကျဲဒ်လဲၣ်ဃီလဲၣ်. ပကကွၢ်ဃီၤလၢနီၣ်ဂံၢ် 3, တၢ်ဃူတၢ်ဖိးလၢတၢ်အိၣ်လီၤဆီလီၤအသးအပူၤ. လံာ်စီဆှံအတၢ်သိၣ်လိသ့ၣ်တဖၣ်န့ၣ် တတဲဝဲဒၣ် ပကဘၣ်အိၣ်လၢတၢ်တူၢ်ဘၣ်တခါဃီ, တၢ်မၤတခါဃီ ယန့ၣ်တမ့ၢ်ဘၣ်. လံာ်စီဆှံအတၢ်ကွဲးဘၣ်ဃးဒီးတၢ်ဃူတၢ်ဖိးန့ၣ် တစံးဝဲဒၣ်လၢတၢ်ဃူတၢ်ဖိးန့ၣ် တၢ်ကဘၣ်အိၣ်ဒီးတၢ်ဒ်သိးသိး ထဲသိးသိးတဘိယူၢ်ဃီန့ၣ်ဘၣ်. လံာ်စီဆှံကတိၤဒိဝဲတၢ်လၢနီၢ်ခိအက့ၢ်အဂီၤန့ၣ် ပာ်ဖျါဝဲတၢ်အိၣ်ဖှိၣ်အိၣ်ဝဲဒီးတၢ်လီၤဆီလိာ်အသးန့ၣ်လီၤ. ပမ့ၢ်ကွၢ်လၢပနီၢ်ခိ, ဘၣ်မနုၤအဃိလဲၣ်န့ၣ် တၢ်အိၣ်ဖှိၣ်န့ၣ်ဘၣ်တၢ်ဒိလီၤလၢနီၢ်ခိ, တၢ်အိၣ်ဖှိၣ်အံၤဘၣ်တၢ်ဒိလီၤလၢတၢ်လုၢ်ဟံၣ်, တၢ်အိၣ်ဖှိၣ်အံၤဘၣ်တၢ်ဒိလီၤလၢတလးမူးပိာ်မုၣ်န့ၣ်လီၤ. ဖဲဖဲအံၤဒ်န့ၣ် တၢ်အိၣ်ဖှိၣ်အံၤဘၣ်တၢ်ဒိလီၤအီၤလၢနီၢ်ခိ, နီၢ်ခိန့ၣ်အိၣ်ဒီးအစုအခီၣ်မဲာ်သၣ်ချံအနၢ် မူဒါတခါဒီးတခါတဒ်သိးဘၣ်. ဘၣ်ဆၣ်သနာ်က့န့ၣ် လၢတၢ်သးတဖျၢၣ်ဃီပူၤ အဝဲသ့ၣ်မၤသကိးတၢ် ဒ်သိးဒီးနီၢ်ခိတခါအံၤ ကဒိၣ်ထီၣ်ထီထီၣ်အဂီၢ်န့ၣ်လီၤ. နီၢ်ခိကဒိၣ်ထီၣ်ထီထီၣ်န့ၣ် အမ့ၢ်ဝဲဒၣ် ခရံာ်အတၢ်ဖံးတၢ်မၤကဒိၣ်ထီၣ်ထီထီၣ်, ခရံာ်အတၢ်အိၣ်ဖှိၣ်ကဒိၣ်ထီၣ်ထီထီၣ်အဂီၢ်န့ၣ်လီၤ. ပမ့ၢ်ကွၢ်ဃီၤလၢ 1 ကရံၣ်သူး 12 ဆၢဖိ 11 န့ၣ် ကစၢ်ယွၤဟ့ၣ်လီၤဝဲဒၣ်သးတၢ်ဟ့ၣ် ဒ်တၢ်ဘၣ်အသးအသိး, ပမ့ၢ်ကွၢ်ဖဲန့ၣ် တဂၤတမံၤ တဂၤတမံၤ အတၢ်လီၤဆီဖဲဒၣ်အသးလီၤ. ဖဲဒၣ်ယွၤအသးန့ၣ် အဟ့ၣ်လီၤဝဲဒၣ်တၢ်ဟ့ၣ်လၢပဝဲဒၣ်နၤယၤသ့ၣ်တဖၣ် လီၤဆီဒၣ်တၢ်ပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ်အအိၣ်န့ၣ်လီၤ. လၢတၢ်န့ၣ်အဃိန့ၣ်ဒီး တၢ်စူၢ်တၢ်နာ်န့ၣ်တခါဃီလီၤ. ပကကွၢ်ဃီၤလၢနီၣ်ဂံၢ် 4, တၢ်နာ်လၢအအိၣ်ဒီးတၢ်ဃူတၢ်ဖိး, ပဖံးပမၤတၢ်တဒ်သိးလိာ်သးဘၣ်သနာ်က့န့ၣ် တၢ်စူၢ်တၢ်နာ်န့ၣ် မ့ၢ်တၢ်တမံၤဃီလီၤ. တၢ်ဟ့ၣ်လီၤအိၣ်လီၤဆီဝဲန့ၣ် တမ့ၢ်တၢ်လီၤဆီအိၣ်ဝဲလၢတၢ်နာ်အပူၤဘၣ်. လၢမုၢ်နံၤခံကတၢၢ်န့ၣ် တၢ်ကအိၣ်ဝဲဒီးပှၤတကလုာ်လၢအအိၣ်ဒီးတၢ်သးခုကစီၣ်အထူအယိာ်တခါဃီ, လၢအသးသမူကအိၣ်ဒီးတၢ်တိၢ်န့ၢ်ယွၤအတၢ်မၤလိာ်အကလုၢ်ကထါ, ဒီးတၢ်နာ်ဘၣ်ဃးဒီးယ့ၣ်ၡူးန့ၣ်လီၤ. ပမ့ၢ်ကွၢ်ဃီၤဖဲလီၣ်ဖျါခိၣ် 14 ဆၢဖိ 12 န့ၣ် ပကထံၣ်ဖဲဖဲန့ၣ် ပှၤလၢအစိာ်ယွၤအတၢ်သးခုကစီၣ်လၢမုၢ်နံၤခံကတၢၢ်န့ၣ် အမ့ၢ်ပှၤတိၢ်န့ၢ်ဝဲဒၣ်ယွၤအကလုၢ်ကထါ, ဒီးအအိၣ်ဝဲဒၣ်ဒီးတၢ်နာ်ဘၣ်ဃးဒီးယ့ၣ်ၡူးန့ၣ်လီၤ. ခဲခဲအံၤ ပကကွၢ်ဃီၤတၢ်ဂ့ၢ်မိၢ်ပှၢ်နီၣ်ဂံၢ်ခံ, အခိၣ်တီန့ၣ်မ့ၢ်ဝဲ တၢ်အိၣ်ဖှိၣ်အတၢ်ဃူတၢ်ဖိးအကါဒိၣ်ထဲလဲၣ်. တၢ်ဃူတၢ်ဖိးအလီၢ်အိၣ်ဝဲဒၣ်လၢတၢ်အိၣ်ဖှိၣ်အဂီၢ်န့ၣ်လီၤ. တၢ်ဃူတၢ်ဖိးမ့ၢ်တအိၣ်န့ၣ် တၢ်အိၣ်ဖှိၣ်မၤဝဲအတၢ်ဖံးတၢ်မၤစီဆှံဝံၤဝဲတသ့ဘၣ်. လၢတၢ်ဂ့ၢ်မိၢ်ပှၢ်တခါအံၤဖးလၢ်န့ၣ် ပကကွၢ်ဃီၤတၢ်ဂ့ၢ်သၢခါ. နီၣ်ဂံၢ် 1, တၢ်ဃူတၢ်ဖိးမၤန့ၢ်ဝဲတၢ်အိၣ်ဖှိၣ်အတၢ်ထုးဂံၢ်ထုးဘါအိၣ်ဒီးတၢ်ဘျုး. ဟီၣ်ခိၣ်လၢအအိၣ်ဒီးတၢ်သးတဒ်သိးလိာ်အသးဒီးတၢ်ဒုးလိၤယၤလိာ်အသး, ဒီးအိၣ်ဝဲဒီးတၢ်ဟးဂီၤအပူၤန့ၣ် တၢ်အဲၣ်တၢ်ကွံဒီးတၢ်ဃူတၢ်ဖိးလၢတၢ်အိၣ်ဖှိၣ်အပူၤ, ဒီးလၢအတၢ်အိၣ်ဖှိၣ်အိၣ်ဒီးအတကဲပဝးလီၤဆီဒီး အတၢ်ပာ်သူၣ်ပာ်သးလီၤဆီသနာ်က့ အဝဲသ့ၣ်တဖၣ်မ့ၢ်တၢ်အၢၣ်လီၤအသးဒိၣ်မးအါန့ၢ်အဂၤတဖၣ်န့ၣ်လီၤ. ပမ့ၢ်ကွၢ်လၢမုၢ်မဆါတနံၤညါအံၤန့ၣ် ပှၤဟီၣ်ခိၣ်ဖိသ့ၣ်တဖၣ် တအိၣ်ဒီးတၢ်ဃူတၢ်ဖိးဘၣ်. လၢပတၢ်အိၣ်ဖှိၣ်အပူၤ ပမ့ၢ်အိၣ်ဒီးတၢ်ဃူတၢ်ဖိးန့ၣ်ဒီး အကဲဝဲဒၣ်တၢ်အုၣ်သးဖးဒိၣ်တခါလၢအဝဲသ့ၣ်အဂီၢ်န့ၣ်လီၤ. ပမ့ၢ်အိၣ်ဒီးတၢ်အဲၣ်တၢ်ကွံန့ၣ်ဒီး အဖျါဝဲဒၣ်လၢပတၢ်ဆဲးကျိးလိာ်သးအိၣ်ဒီးမူခိၣ်န့ၣ်လီၤ. ပမ့ၢ်ကွၢ်ဃီၤဖဲယိၤဟၣ်ခိၣ် 13 ဆၢဖိ 35 န့ၣ် ပမ့ၢ်အဲၣ်လီၤကွံလိာ်သးန့ၣ် ပှၤအါဂၤကသ့ၣ်ညါဝဲဒၣ်လၢ ပမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်န့ၣ်လီၤ. ဒီးတကတီၢ်ဃီန့ၣ် ပမ့ၢ်အဲၣ်လီၤကွံလိာ်သး ပမ့ၢ်အိၣ်ဒီးတၢ်ဃူတၢ်ဖိးန့ၣ် ယွၤကလုၢ်ယွၤကထါ ပာ်ဖျါထီၣ်ဝဲဒၣ် ယွၤအကလုၢ်ကထါန့ၣ် အိၣ်ဝဲဒၣ်ဒီးအစိအကမီၤန့ၣ်လီၤ. နီၣ်ဂံၢ် 2, တၢ်ဃူတၢ်ဖိးပာ်ဖျါထီၣ်ဝဲယွၤအဘီအမုၢ်အိၣ်အနီၢ်ကီၢ်လီၤ. တၢ်အိၣ်ဖှိၣ်လၢအအိၣ်ဒီးတၢ်ဃူတၢ်ဖိးအနီၢ်နီၢ်လၢဟီၣ်ခိၣ်ချၢအံၤန့ၣ် ပာ်ဖျါထီၣ်ဝဲလၢ အတၢ်အိၣ်ဖှိၣ်ဖိတဖၣ်အံၤန့ၣ် မုၢ်လၢ်ဝဲအနီၢ်ကီၢ်လၢကအိၣ်သကိးလီၤအသးလၢမူခိၣ်အဘီအမုၢ်န့ၣ်လီၤ. တၢ်ဃူတၢ်ဖိးလၢဟီၣ်ခိၣ်ချၢအံၤန့ၣ် ပာ်ဖျါထီၣ်ယွၤအဘီအမုၢ် အထူအယိာ်အိၣ်ဝဲအနီၢ်ကီၢ်လီၤ. ပှၤလၢအအိၣ်ဆိးဝဲဒ်အံၤတဖၣ်န့ၣ် တၢ်စံးပာ်လၢလံာ်စီဆှံအပူၤတဖၣ် ကလၢထီၣ်ပှဲၤထီၣ်ဝဲ. ပမ့ၢ်ကွၢ်ဃီၤဖဲစံးထီၣ်ပတြၢၤခိၣ် 133 ဆၢဖိ 1 န့ၣ် ဒီပုၢ်ဝဲၢ်အိၣ်ဆိးဝဲလၢအသးတဖျၢၣ်ဃီအံၤ ဂ့ၤဆံးဒိၣ်လဲၣ်, ဒီးမုာ်ဆံးဒိၣ်လဲၣ်, ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. နီၣ်ဂံၢ် 3, တၢ်ဃူတၢ်ဖိးပာ်ဖျါထီၣ်တၢ်အိၣ်ဖှိၣ်အဂံၢ်အဘါ. တၢ်ဃူတၢ်ဖိးဟဲစိာ်န့ၢ်တၢ်ဂံၢ်တၢ်ဘါ, တၢ်မၤလီၤမုၢ်လီၤဖးတၢ်န့ၣ် ဟဲစိာ်န့ၢ်တၢ်ဂံၢ်စၢ်ဘါစၢ်န့ၣ်လီၤ. တၢ်အိၣ်ဖှိၣ်တခါန့ၣ် အပှၤတၢ်အိၣ်ဖှိၣ်မ့ၢ်အိၣ်ဒီးတၢ်ဃူတၢ်ဖိးဒီးခရံာ်ဒီးတဂၤဘၣ်တဂၤန့ၣ် အိၣ်ဝဲဒီးတၢ်ဘီၣ်ထီၣ်ညီထီၣ် ဒီးအဂံၢ်ဆူၣ်ဘါဆူၣ်ဝဲန့ၣ်လီၤ. ဒီးကအိၣ်ဝဲဒီးတၢ်မၤသကိးတၢ်လၢကအုၣ်က့ၤခီၣ်က့ၤပှၤဟီၣ်ခိၣ်ဖိန့ၣ်လီၤ. ပမ့ၢ်ကွၢ်ဖဲ 1 ကရံၣ်သူးခိၣ် 3 ဆၢဖိ 9 န့ၣ် ပကမ့ၢ်ယွၤအပှၤမၤသကိးတၢ်တဖၣ်န့ၣ်လီၤ. ပမ့ၢ်အိၣ်ဒီးတၢ်ဃူတၢ်ဖိးန့ၣ်ဒီး မုၣ်ကီၤလံၢ်မၤပှၤတန့ၢ်ဘၣ်. ပကအိၣ်ဒီးတၢ်စိတၢ်ကမီၤဒီးတၢ်ဂံၢ်တၢ်ဘါန့ၣ်လီၤ. ခဲခဲအံၤပကလဲၤဃီၤဆူတၢ်ဂ့ၢ်မိၢ်ပှၢ်နီၣ်ဂံၢ် 3 လၢလီၢ်ခံကတၢၢ်, အခိၣ်တီန့ၣ်မ့ၢ်ဝဲ တၢ်မၤန့ၢ်တၢ်ဃူတၢ်ဖိး. ဒ်သိးဒီးပကန့ၢ်ဘၣ်တၢ်ဃူတၢ်ဖိးအဂီၢ် ပကဘၣ်မၤဒ်လဲၣ်ဃီလဲၣ်. တၢ်အိၣ်ဖှိၣ်ဒ်သိးကန့ၢ်ဘၣ်တၢ်ဃူတၢ်ဖိးအဂီၢ်န့ၣ် ယွၤသၢဂၤတဂၤဃီဒီး ပှၤစူၢ်တၢ်နာ်တၢ်ဖိခဲလၢာ်န့ၣ် ကဘၣ်မၤဝဲဒ်သိးတၢ်ကကဲထီၣ်ဘၣ်ဒ်အံၤန့ၣ်လီၤ. တၢ်ဃူတၢ်ဖိးဟဲဝဲဖဲလဲၣ်. ပန့ၢ်ဘၣ်သ့ဝဲဒ်လဲၣ်. ပှၤစူၢ်တၢ်နာ်တၢ်ဖိတဖၣ်အမူဒါအိၣ်ဝဲဒ်လဲၣ်. လၢတၢ်ဂ့ၢ်မိၢ်ပှၢ်တခါအံၤဖီလာ်န့ၣ် ပကကွၢ်ဃီၤဝဲဒၣ် တၢ်ဂ့ၢ်လွံၢ်ခါ. နီၣ်ဂံၢ် 1, တၢ်ဃူတၢ်ဖိးဟဲဝဲအလီၢ်. တၢ်လၢတၢ်ဃူတၢ်ဖိးန့ၣ် အဟဲဝဲဖဲလဲၣ်ဃီလဲၣ်. ယိၤဟၣ်ခိၣ် 17 ဆၢဖိ 11, ဘၣ်ကစၢ်ယွၤအစိအကမီၤအတၢ်ပာ်ဖျါ. တၢ်ဃူတၢ်ဖိးမ့ၢ်အိၣ်န့ၣ်ဒီး အခီပညီန့ၣ် ယွၤအစိကမီၤဖျါဝဲဒၣ်ဖဲဖဲန့ၣ်လီၤ. အခီပညီန့ၣ် အိၣ်ဟဲဝဲဒၣ်လၢဘၣ်ကစၢ်ယွၤအအိၣ်န့ၣ်လီၤ. ယိၤဟၣ်ခိၣ် 17 ဆၢဖိ 22, ကစၢ်ယွၤအလၤကပီၤလၢခရံာ်ဟ့ၣ်န့ၢ်ပှၤလၢအပိာ်အခံတဖၣ်, ပှၤလၢအပိာ်ကစၢ်ယ့ၣ်ၡူးခရံာ်အခံသ့ၣ်တဖၣ်န့ၣ် ဘၣ်ကစၢ်ယွၤကဟ့ၣ်ဝဲဒၣ်တၢ်ဃူတၢ်ဖိး. ဒီးလၢယိၤဟၣ်ခိၣ် 17 ဆၢဖိ 23, ခရံာ်အတၢ်အိၣ်ဆိးဝဲလၢပှၤစူၢ်တၢ်နာ်တၢ်ဖိတဖၣ်အပူၤ. ဖဲကစၢ်ယ့ၣ်ၡူးခရံာ်အိၣ်လၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အသးပူၤအခါန့ၣ် အဝဲသ့ၣ်အိၣ်ဒီးတၢ်ဃူတၢ်ဖိးန့ၣ်လီၤ. နီၣ်ဂံၢ် 2, သးစီဆှံလၢအမ့ၢ်ဝဲပှၤမၤဃူမၤဖိးတၢ်, ဒ်အမ့ၢ်ဝဲခရံာ်အနီၢ်သး, ဒီးအမ့ၢ်ဝဲတၢ်မ့ၢ်တၢ်တီအနီၢ်သးအသိးန့ၣ် သးစီဆှံဟဲစိာ်န့ၢ်တၢ်ဃူတၢ်ဖိးန့ၣ်လီၤ. ပမ့ၢ်ကွၢ်ဃီၤလၢအ့းဖ့းစူး ခိၣ် 4 ဆၢဖိ 11 တုၤလၢ 13, ဟ့ၣ်ပှၤတၢ်မၢဖိတနီၤ, ဒီးဝံတနီၤ, ဒီးပှၤလၢစံၣ်တဲၤတဲလီၤတၢ်သးခုကစီၣ်တနီၤ, ဒီးပှၤကွၢ်တၢ်တနီၤ, ဒီးသရၣ်သိၣ်လိတၢ်တနီၤ, လၢပှၤစီဆှံတဖၣ်ကလၢထီၣ်ပှဲၤထီၣ်အဂီၢ်, လၢပှၤကမၤအခ့အပှၤအတၢ်အဂီၢ်, လၢခရံာ်အနီၢ်ကထီၣ်ဝဲထီဝဲအဂီၢ်, တုၤပတုၤလၢတၢ်တမံၤဃီဘၣ်ဃးဒီးတၢ်နာ်တမံၤဃီ, ဒီးတၢ်သ့ၣ်ညါယွၤအဖိခွါဒီး, ပဒိၣ်တုာ်ခိၣ်ပှဲၤလၢတၢ်ထဲသိးဒီးခရံာ်အနီၢ်အတၢ်လၢတၢ်ပှဲၤအပူၤလီၤ. ဖဲပှၤတဂၤဒုးစူးဒုးဘျၢသးလၢကစၢ်ယ့ၣ်ၡူးအပူၤအခါန့ၣ် အကဲထီၣ်တၢ်တမံၤဃီဒီးခရံာ်န့ၣ်လီၤ. အကဲထီၣ်ယွၤအဖိခွါလၢတၢ်နာ်အပူၤန့ၣ်လီၤ. ဒီးအအိၣ်ဒီးတၢ်ဃူတၢ်ဖိးဒီးတၢ်အိၣ်ဖှိၣ်အဖိအဂုၤအဂၤသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်ကဒီးဖဲအ့းဖ့းစူး ခိၣ် 4 ဆၢဖိ 11 တုၤလၢ 13 န့ၣ် ခီဖျိလၢပကဲထီၣ်တၢ်တမံၤဃီဒီးခရံာ်အဃိန့ၣ်ဒီး သးစီဆှံဟ့ၣ်ပှၤသးအတၢ်ဟ့ၣ်သ့ၣ်တဖၣ် လၢကမၤတၢ်လၢယွၤအဘီအမုၢ်အဂီၢ်န့ၣ်လီၤ. သးစီဆှံမၤလၢပှဲၤထီၣ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်အၢၣ်လီၤအီလီၤ, ဒ်သိးဒီးပဝဲဒၣ်နၤယၤသ့ၣ်တဖၣ် ကဒိးန့ၢ်ဘၣ်ဝဲဒၣ်တၢ်ပၢဆှၢန့ၣ်လီၤ. ကစၢ်ယ့ၣ်ၡူးခရံာ်အမ့ၢ်ဝဲဒၣ်တၢ်မ့ၢ်တၢ်တီအကံၢ်အစီဒီးအခၢၣ်သးန့ၣ်လီၤ. ပမၤလိလံာ်စီဆှံမ့ၢ် ပသ့ၣ်ညါတၢ်မ့ၢ်တၢ်တီမ့ၢ် တၢ်တခါန့ၣ်တမ့ၢ်တၢ်အကတၢၢ်ဘၣ်. ပကဘၣ်ရ့လိာ်သးဒီးပှၤအဂုၤအဂၤသ့ၣ် ဒ်သိးဒီးပကပာ်ဖျါထီၣ်ပတၢ်ဃူတၢ်ဖိးလၢတၢ်အိၣ်ဖှိၣ်အပူၤ, ဒီးပတၢ်ဃူတၢ်ဖိးတခါအံၤန့ၣ် ကဖျါဝဲဒၣ်လၢဟီၣ်ခိၣ်ဖိသ့ၣ်တဖၣ်အမဲာ်ညါဒီးပှၤကထံၣ်ဝဲဒၣ်ယွၤအလၤကပီၤအဂီၢ်န့ၣ်လီၤ. နီၣ်ဂံၢ် 3, ခရံာ်အတၢ်မၤလိာ်အသီ. ဒ်ပှၤကညီတဖၣ်အသိးန့ၣ် တၢ်အိၣ်ဖှိၣ်စ့ၢ်ကီး တၢ်ဘၣ်တ့လီၤအီၤလၢယွၤအက့ၢ်အဂီၤအသိးန့ၣ်လီၤ. ဒ်ယွၤသၢဂၤတဂၤဃီအိၣ်ဝဲဒီးတၢ်အဲၣ်တၢ်ကွံတဂၤဒီးတဂၤအဖီခိၣ်အသိးန့ၣ်, ပှၤတၢ်အိၣ်ဖှိၣ်ဖိတဂၤဒီးတဂၤအိၣ်ဒီးတၢ်အဲၣ်လိာ်ကွံလိာ်အသးန့ၣ်လီၤ. ခရံာ်တဲဘၣ်ပှၤစူၢ်တၢ်နာ်တၢ်ဖိတဖၣ်လၢအကပာ်ဖျါထီၣ်အဝဲသ့ၣ်အတၢ်အဲၣ်အီၤလၢ တၢ်မၤလိာ်အဝဲသ့ၣ်တဖၣ်လၢကအဲၣ်လိာ်ပှၤလၢအဃၢၤဒ်အအဲၣ်လိာ်အသးန့ၣ်လီၤ. မးသဲ 22 ဆၢဖိ 39. ကစၢ်ယ့ၣ်ၡူးခရံာ်တဲဒၣ်ဒီးအပျဲၢ်အဘီၣ်, ဒ်ယအဲၣ်နသုအသိးန့ၣ် သုကဘၣ်အဲၣ်လိာ်သုသး. ကွၢ်ကဒါအံၤလၢကစၢ်ယ့ၣ်ၡူးခရံာ်အတၢ်ဖံးတၢ်မၤသ့ၣ်တဖၣ်, ကစၢ်ယ့ၣ်ၡူးခရံာ်အဲၣ်ပှၤတုၤဒၣ်လဲာ်အဟ့ၣ်လီၤအသးသမူန့ၣ်လီၤ. လၢတၢ်န့ၣ်အဃိန့ၣ်ဒီး ပကအဲၣ်ပှၤဂၤတုၤဒၣ်လဲာ်ပကဟ့ၣ်လီၤပသးသမူအဂီၢ်န့ၣ် တညီဘၣ်. တၢ်တခါအံၤကကဲထီၣ်သးလၢကျဲဒ်လဲၣ်ဃီလဲၣ်. ယိၤဟၣ်ခိၣ် 12 ဆၢဖိ 32, ကစၢ်ယ့ၣ်ၡူးခရံာ်တဲဝဲဒၣ်ဒ်လဲၣ်ဃီလဲၣ်န့ၣ်, နသုမ့ၢ်ယူာ်ထီၣ်ယၤန့ၣ်ဒီး ယကတွံၢ်ပှၤအဂၤလၢယခီၣ်ထံးမဲာ်ညါန့ၣ်လီၤ. စံးတၢ်န့ၣ်, ပမ့ၢ်စိာ်ကဖီထီၣ်ကစၢ်ယ့ၣ်ၡူးခရံာ်လၢပတၢ်အိၣ်မူအပူၤ, ပမ့ၢ်မၤလၤကပီၤကစၢ်ယ့ၣ်ၡူးခရံာ်န့ၣ်ဒီး, ပှၤအါဂၤကထံၣ်ဝဲဒၣ်ကစၢ်ယ့ၣ်ၡူးခရံာ်ဒီး ကလဲၤဝဲဒၣ်ဆူကစၢ်ယ့ၣ်ၡူးခရံာ်အခီၣ်ထံးမဲာ်ညါန့ၣ်လီၤ. ယိၤဟၣ်ခိၣ် 15 ဆၢဖိ 5, ကစၢ်ယ့ၣ်ၡူးခရံာ်စံးဝဲဒၣ်ဒ်လဲၣ်ဃီလဲၣ်န့ၣ်, မ့တမ့ၢ်လၢယၤဘၣ်န့ၣ်ဒီး သုမၤတၢ်တသ့နီတမံၤဘၣ်. ပသ့ၣ်ညါလီၤ, ကစၢ်ယ့ၣ်ၡူးခရံာ်မ့ၢ်တအိၣ်လၢပတၢ်အိၣ်မူအပူၤဘၣ်, ပမ့ၢ်တမၤတၢ်ဒီးကစၢ်ယ့ၣ်ၡူးခရံာ်ဘၣ်န့ၣ်ဒီး, ပကမၤန့ၢ်ပှၤအဂၤအသးသမူလၢကျဲဒ်လဲၣ်ဃီလဲၣ်. ကလၤတံၢ်ခိၣ် 6 ဆၢဖိ 2, ပကဘၣ်အဲၣ်ပှၤလၢပခိၣ်ပဃၢၤ. နီၣ်ဂံၢ် 4, တၢ်ဃူတၢ်ဖိးအဃီသွါတဖၣ်. တၢ်ဃူတၢ်ဖိးတဖၣ်န့ၣ် တဟဲဘၣ်ဝဲလၢအကစၢ်ဒၣ်ဝဲန့ၣ်ဘၣ်. ပှၤစူၢ်တၢ်နာ်တၢ်ဖိတဖၣ် ကဘၣ်ဃုအကျဲလၢကန့ၢ်ဘၣ်အီၤန့ၣ်လီၤ. ဂ့ၤလံ ပသ့ၣ်ညါလၢတၢ်ဃူတၢ်ဖိးန့ၣ် အအိၣ်ဟဲဝဲဒၣ်လၢယွၤ, လၢတၢ်အိၣ်ဖှိၣ်ပူၤန့ၣ် ပကဘၣ်အိၣ်ဒီးတၢ်ဃူတၢ်ဖိး, ဒီးဒ်သိးဒီးပကအိၣ်ဒီးတၢ်ဃူတၢ်ဖိးအဂီၢ် ပကဘၣ်မၤအီၤဒ်လဲၣ်ဃီလဲၣ်. ဖဲအံၤန့ၣ် ပကကွၢ်ဃီၤတၢ်ကတိၤယဲၢ်ဖျၢၣ်, နီၣ်ဂံၢ် 1 န့ၣ် တၢ်ဃူတၢ်ဖိးလၢဟံၣ်ပူၤ ပကဘၣ်အိၣ်ဒီးတၢ်အဲၣ်တၢ်ကွံ, တၢ်ဆီၣ်လီၤသး, တၢ်ဝံသးစူၤ, ဒီးပၢဆှၢဟံၣ်ဖိဃီဖိလၢတၢ်ကူၣ်သ့အပူၤ, ဒီးပကဘၣ်ပာ်ဖျါထီၣ်ကစၢ်ယ့ၣ်ၡူးခရံာ်အထူၣ်စုညါလၢဟံၣ်အပူၤန့ၣ်လီၤ. ပမ့ၢ်မၤဒ်န့ၣ်ဒီး ပကသ့စိာ်ခီဝဲဒၣ်တၢ်ဃူတၢ်ဖိးလၢဟံၣ်ပူၤတခါအံၤလၢတၢ်အိၣ်ဖှိၣ်အပူၤန့ၣ်လီၤ. တၢ်ကတိၤခံဖျၢၣ်တဖျၢၣ်, ပကဘၣ်ကွၢ်စိဃီၤဝဲဒၣ် ဒ်သိးဒီးပကန့ၢ်ဘၣ်တၢ်ဃူတၢ်ဖိး, ပကဘၣ်ကူၣ်ထီၣ်ဖးလီၤဒီးမၤ ဒ်သိးပကန့ၢ်ဘၣ်တၢ်ဃူတၢ်ဖိး, ပကဘၣ်ဃ့ဘါထုကဖၣ် ဒ်သိးဒီးပကအိၣ်ဒီးတၢ်ဃူတၢ်ဖိး, ဒီးပကဘၣ်ဒုးဒိၣ်ထီၣ်ပသက့ၤပဝးသ့ၣ်တဖၣ် ဂ့ၤဂ့ၤလၢတၢ်ပလီၢ်သးအပူၤ, ဒ်သိးဒီးပကန့ၢ်ဘၣ်တၢ်ဃူတၢ်ဖိးအဂီၢ်န့ၣ်လီၤ. အခီပညီန့ၣ် ပမ့ၢ်ကၢၣ် ဒီးပမ့ၢ်တထုးဂံၢ်ထုးဘါဘၣ်န့ၣ်ဒီး ပကဒိးန့ၢ်ဘၣ်တၢ်ဃူတၢ်ဖိးလၢတၢ်အိၣ်ဖှိၣ်အပူၤမ့ၢ်ဂ့ၤ, တၢ်ဃူတၢ်ဖိးလၢဟံၣ်ပူၤမ့ၢ်ဂ့ၤန့ၣ် ပကဒိးန့ၢ်ဘၣ်အီၤလၢကျဲဒ်လဲၣ်ဃီလဲၣ်. တၢ်ကတိၤသၢဖျၢၣ်တဖျၢၣ်န့ၣ် ပကဘၣ်မၤသကိးတၢ်လၢဖီတၢၣ်တမံၤဃီအပူၤ, ပကဲထီၣ်ပှၤခရံာ်ဖိ ပတၢ်ဖံးတၢ်မၤဒီးဖီတၢၣ်လၢအဒိၣ်ကတၢၢ်န့ၣ် မ့ၢ်ဝဲဒၣ်တၢ်စိာ်ခီဝဲဒၣ် ကစၢ်ယ့ၣ်ၡူးခရံာ်အတၢ်သးခုကစီၣ်လၢပှၤလၢအလိၣ်ဘၣ်သ့ၣ်တဖၣ်အအိၣ်န့ၣ်လီၤ. ပမ့ၢ်တမၤသကိးတၢ်လၢတၢ်သးခုကစီၣ်အပူၤဘၣ်န့ၣ်ဒီး တၢ်ဃူတၢ်ဖိးလၢအအိၣ်ဒီးပှၤလၢမုၢ်မဆါတနံၤညါအံၤ ကမ့ၢ်ဝဲဒၣ်တၢ်ဃူတၢ်ဖိးလၢမနုၤတမံၤလဲၣ်. တၢ်ကတိၤလွံၢ်ဖျၢၣ်တဖျၢၣ်, တၢ်ဃူတၢ်ဖိးတခါအံၤန့ၣ် ကဘၣ်မ့ၢ်ဝဲဒၣ်လၢဟီၣ်ခိၣ်ချၢဒီတဖျၢၣ်အဂီၢ်န့ၣ်လီၤ. ပပိာ်ထီၣ်ခရံာ်ခံ ပနီၤလီၤခီလီၤတၢ်သးခုကစီၣ်, တမ့ၢ်ထဲလၢပှၤကညီအကျါဘၣ်, တမ့ၢ်ထဲလၢထံကီၢ်လၢပအိၣ်တဘ့ၣ်အံၤအပူၤဘၣ်, ကဘၣ်မ့ၢ်ဝဲဒၣ်ဟီၣ်ခိၣ်ချၢဒီဖျၢၣ်ညါန့ၣ်လီၤ. ဘၣ်မနုၤအဃိလဲၣ်န့ၣ် ပမ့ၢ်ကွၢ်ကဒါက့ၤလၢမးသဲ 28 န့ၣ် ကစၢ်ယ့ၣ်ၡူးခရံာ်မၢလီၤအပျဲၢ်အဘီၣ်သ့ၣ်တဖၣ် ဒ်သိးဒီးကလဲၤလၢဟီၣ်ခိၣ်ဒီဖျၢၣ်ညါန့ၣ်လီၤ. ပကဘၣ်အဲၣ်ပှၤအဂုၤအဂၤသ့ၣ်တဖၣ် လၢတၢ်န့ၣ်အဃိန့ၣ် လၢပတၢ်အိၣ်ဖှိၣ်အပူၤန့ၣ် ပအိၣ်စ့ၢ်ကီးဒီးထံဂုၤကီၢ်ဂၤတၢ်ကစီၣ်သ့ၣ်တဖၣ် ဒီးပမၤစၢၤဆီၣ်ထွဲဝဲဒၣ်ထံဂုၤကီၢ်ဂၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. တၢ်ကတိၤလၢအလီၢ်ခံတဖျၢၣ်အံၤန့ၣ် ပကဘၣ်ဟးဆှဲးတၢ်ဖုထံၣ်ဖုထီ ဒီးလၢတၢ်လၢကမၤလီၤဖးပှၤသ့ၣ်တဖၣ် ဒ်သိးဒီးပကအိၣ်ဒီးတၢ်အဲၣ်တၢ်ကွံ တၢ်သးတဖျၢၣ်ဃီ ဒီးတၢ်ဃူတၢ်ဖိးအဂီၢ်န့ၣ် ပကဘၣ်က့ၤကွၢ်ကဒါက့ၤလၢ 1 ယိၤဟၣ် အဆၢ 4 တုၤလၢ 11 န့ၣ်လီၤ. ယွၤမ့ၢ်ဝဲဒၣ်တၢ်အဲၣ်တၢ်ကွံ, ယွၤန့ၣ်အဲၣ်ပှၤ, ပမ့ၢ်တအဲၣ်ပှၤလၢပခိၣ်ပဃၢၤဘၣ်န့ၣ်ဒီး ပစံးလၢပအဲၣ်ယွၤသ့ဝဲလၢကျဲဒ်လဲၣ်ဃီလဲၣ်. ပကဘၣ်သ့ၣ်ညါနၢ်ပၢၢ်ဝဲဒၣ်ကစၢ်ယ့ၣ်ၡူးခရံာ်တၢ်အဲၣ်တၢ်ကွံန့ၣ်လီၤ. ပမ့ၢ်တသ့ၣ်ညါကစၢ်ယ့ၣ်ၡူးခရံာ်အတၢ်အဲၣ်တၢ်ကွံဘၣ်န့ၣ်ဒီး ပကအဲၣ်ပှၤအဂုၤအဂၤန့ၣ်ကီဒိၣ်မး. ဖဲအံၤန့ၣ် စီၤပီလူးဟ့ၣ်ကူၣ်ဟ့ၣ်ဖးဝဲဒၣ် တၢ်အိၣ်ဖှိၣ်လၢအအိၣ်ဒီးတၢ်တဃူတဖိးဘၣ်. ကလၤတံ အဆၢ 5 အဆၢဖိ 16, လဲၤတၢ်လၢသးအပူၤတက့ၢ်. ပကဘၣ်ဒိးပၢဆှၢသးလၢသးစီဆှံတၢ်ပၢဆှၢန့ၣ်လီၤ. ပမ့ၢ်ကွၢ်ဃီၤဖဲကလၤတံ အဆၢ 5 အဆၢဖိ 22 ဒီး 23 န့ၣ် ပကထံၣ်ဘၣ်သးတၤသၣ်သ့ၣ်တဖၣ်န့ၣ်လီၤ. ပကဘၣ်အိၣ်ဒီးတၢ်ထုကဖၣ်တဘိယူၢ်ဃီ, ပကဘၣ်ဒိးပၢဆှၢသးလၢသးစီဆှံအတၢ်ပၢဆှၢအပူၤန့ၣ်လီၤ. ပမ့ၢ်မၤဒ်န့ၣ်ဒီး သးစီဆှံကဟ့ၣ်ပှၤသးတၤသၣ် လၢအမ့ၢ်ဝဲဒၣ် တၢ်အဲၣ်တၢ်ကွံ, တၢ်သူၣ်ခုသးခု, တၢ်ဃူတၢ်ဖိး, တၢ်ဝံသးစူၤ, တၢ်သူၣ်ဆူၣ်သးဆူၣ်, တၢ်မၤဂ့ၤတၢ်, တၢ်စူၢ်တၢ်နာ်, တၢ်ဆီၣ်လီၤပသး, တၢ်ကိးသူၣ်ကိးသးသ့ၣ်တဖၣ်န့ၣ်လီၤ. တၢ်သ့ၣ်တဖၣ်အံၤန့ၣ် တၢ်သိၣ်တၢ်သီလၢအထီဒါအီၤတအိၣ်နီတခါဘၣ်. ကစၢ်ယ့ၣ်ၡူးခရံာ် အမ့ၢ်ဝဲဒၣ်ပကစၢ် အကဲဝဲဒၣ်ပှၤကညီအဖိခွါ ဟဲလီၤဟံးန့ၢ်ပှၤကညီအက့ၢ်အဂီၤ, ဒီးအကိာ်ပှၤလၢဒီပူဝဲန့ၣ်လီၤ. ပဝဲဒၣ်နၤယၤသ့ၣ်တဖၣ် ပမ့ၢ်ဝဲဒၣ်စီၤအၤဒၣ်အစၢၤအသွဲၣ်န့ၣ်လီၤ. ကစၢ်ယ့ၣ်ၡူးခရံာ်ဟဲလီၤတူၢ်သံသးလၢစီၤအၤဒၣ်အစၢၤအသွဲၣ်အဂီၢ်န့ၣ်လီၤ. ခီဖျိလၢစီၤအၤဒၣ်ဒီးနီၢ်အုမၤတၢ်ဒဲးဘးအဃိန့ၣ်, ဒီးပသ့ၣ်ညါခရံာ်အတၢ်အဲၣ်တၢ်ကွံ ဒီးပကဘၣ်စိာ်ခီဝဲဒၣ်အတၢ်အဲၣ်တၢ်ကွံလၢပှၤလၢအဂုၤအဂၤသ့ၣ်တဖၣ်အအိၣ်န့ၣ်လီၤ. ပှၤလၢအဂုၤအဂၤသ့ၣ်တဖၣ်န့ၣ် ကမ့ၢ်ဝဲဒၣ်ကလုာ်အဂုၤအဂၤ, ကအိၣ်လၢထံကီၢ်အဂုၤအဂၤ ဘၣ်ဆၣ်သနာ်က့န့ၣ်ဒီး အဝဲသ့ၣ်စ့ၢ်ကီးမ့ၢ်ဝဲဒၣ် ဒီပုၢ်ဝဲၢ်လၢခရံာ်ပူၤန့ၣ်လီၤ. အဝဲသ့ၣ်မ့ၢ်စူၢ်က့ၤနာ်က့ၤခရံာ်န့ၣ်ဒီး အကဲဝဲဒၣ်ပဒီပုၢ်ဝဲၢ်န့ၣ်လီၤ. လီၣ်ဖျါ အဆၢ 14 အဆၢဖိ 6, ဒီးယထံၣ်ကလူးအဂၤတဂၤ ယူၤလၢတၢ်ဖးဖီအအိၣ်ဒီးတၢ်သးခုအကစီၣ်အထူအယိာ် ဒ်သိးအကစံၣ်တဲၤတဲလီၤလၢပှၤအိၣ်လၢဟီၣ်ခိၣ်ချၢ, ဒီးကယဲၢ်ပှၤကလုာ်, ဒီးပှၤအဒူၣ်, ဒီးပှၤကတိၤတၢ်အကျိာ်, ဒီးပှၤဂီၢ်မုၢ်ခဲလၢာ်. ယွၤအတၢ်သးခုကစီၣ်အံၤန့ၣ် လၢပှၤကိးနီၢ်ဂၤဒဲးလၢအိၣ်လၢဟီၣ်ခိၣ်ချၢတဖျၢၣ်အံၤအပူၤန့ၣ်လီၤ. လၢတၢ်န့ၣ်အဃိန့ၣ်ဒီး ပဝဲဒၣ်နၤယၤသ့ၣ်တဖၣ် မူဒါအိၣ်ဝဲဒၣ်လၢ ပကဘၣ်စိာ်ခီဃာ်ဝဲဒၣ် ကစၢ်ယ့ၣ်ၡူးခရံာ်အတၢ်သးခုကစီၣ်လၢ ပှၤကိးဂၤဒဲးအအိၣ်န့ၣ်လီၤ. ယဆၢလၢသုကသ့ၣ်ညါကစၢ်ယ့ၣ်ၡူးခရံာ်, အဲၣ်ကစၢ်ယ့ၣ်ၡူးခရံာ်, အိၣ်မူဒီးကစၢ်ယ့ၣ်ၡူးခရံာ်, ဒီးမၤတၢ်ဒီးကစၢ်ယ့ၣ်ၡူးခရံာ်. တၢ်ဃူတၢ်ဖိးအမ့ၢ်အတီန့ၣ် အမ့ၢ်ဝဲဒၣ်တၢ်ဟ့ၣ်လၢယွၤအအိၣ်န့ၣ်လီၤ. ယနာ်သပှၢ်ကတၢၢ်လၢ ပကတူၢ်ဘၣ်ဝဲဒၣ် ယွၤအတၢ်သူၣ်ကညီၤသးကညီၤလၢပတၢ်အိၣ်မူအဂီၢ်, ဒီးတကတီၢ်ဃီန့ၣ် ယနာ်လၢ ပကနီၤလီၤခီလီၤ ခရံာ်အတၢ်သးခုကစီၣ်န့ၣ်လီၤ. ပတၢ်တဲသကိးတၢ်ဒုးကတၢၢ်ဝဲဒၣ်ဖဲန့ၣ်လီၤ. လၢနသုနီၢ်ကစၢ်ဒၣ်ဝဲအလီၢ်န့ၣ် မ့ၢ်အိၣ်ဒီးတၢ်ထုကဖၣ်လီၤဆီဒီးဝံသးစူၤဆဲးကျိးဘၣ် ပကဃ့ဘါထုကဖၣ်တၢ်လၢနသုအဂီၢ်. ယနာ်လၢ တၢ်ကစီၣ်တနံၤညါအံၤန့ၣ် ကကဲဘျုးလၢနသုအဂီၢ်န့ၣ်လီၤ. ဒီးယကွဲမုာ်ကဒီးနသုလၢကမၤလိသကိးတၢ်ဒိးပှၤ ခဲကတဘျီန့ၣ်လီၤ. ခဲကတဘျီန့ၣ် ပကမၤလိ တၢ်ဂ့ၢ်လၢအမ့ၢ်ဝဲဒၣ်တၢ်ဒိးဘျၢသးဒီးထံ အကဲဝဲဒၣ်နီၣ်ဂံၢ် 15 လၢပပှၤမုၢ်နံၤဖိတၢ်စူၢ်တၢ်နာ် 28 ထံၣ်အကျါန့ၣ်လီၤ. တၢ်နီၤလီၤခီလီၤတနံၤညါအံၤန့ၣ် မ့ၢ်ကဲဘျုးလၢနသုဂီၢ်န့ၣ်ဒီး ဝံသးစူၤနီၤလီၤခီလီၤတက့ၢ်. တၢ်ဘျုး မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်.